မဆါအံၤ ကၠူၤလါထီၣ် 29 သီ တၢ်ကစီၣ်, တၢ်ကစီၣ်အဆိကတၢၢ် ခၠီကီၢ်စဲၣ် တံဒ့ၣ်ကီၢ်ဆၣ် တၢ်ယၣ်အသဝီဒီး ခါကၣ်အသဝီအကဆူး မီၣ်ဘံအသဝီ အိၣ်သုးမီၤစိရိၤပှၤသုးဖိအသုးတၢ်လီၢ်ကဝီၤသၢတီၤန့ၣ် ဆီပာ်ဖှိၣ်ပှၤသုးဖိသ့ၣ်တဖၣ် ကၠူၤလါထီၣ် 26 သီအနံၤ စးထီၣ်ဒုးဝဲဒီး ကၠူၤလါထီၣ် 28 သီအနံၤ မၤန့ၢ်ဝဲသုးမီၤစိရိၤပှၤသုးဖိအသုးတၢ်လီၢ်ကဝီၤန့ၣ်လီၤ. တၢ်ဒုးတီၤပူၤ သုးမီၤစိရိၤပှၤသုးဖိသံကွံာ် 18 ဂၤဒီး ဘၣ်တၢ်ဖီၣ်န့ၢ်အီၤအကဲတနီၤအိၣ်န့ၣ်လီၤ. တကးဒံးဘၣ် တၢ်ဒုးတီၤပူၤန့ၣ် သုးမီၤစိရိၤပှၤသုးဖိအိၣ် ဆီပာ်ဖှိၣ်ပှၤသုးဖိသ့ၣ်တဖၣ် မၤန့ၢ်ဝဲတၢ်စုတၢ်ကဝဲၤအါမးဒီး ဆီပာ်ဖှိၣ်ပှၤသုးဖိတခီပၤ တၢ်ဒုးတီၤပူၤလီၤတၢ်ဒုးသၢဂၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် နီၣ်ကၠိကီၢ်ဆၣ် ကၠူၤလါထီၣ် 27 သီအနံၤ သုးမီၤစိရိၤပှၤသုးဖိဒီး တၢ်အၣ်ကလုာ် TNLA ပှၤသုးဖိသ့ၣ်တဖၣ် ဖဲလိၣ်စၣ်အသဝီ, မျဲၢ်ဆံနုၣ်အသဝီ, လိၣ်ဝဲအသဝီ, ညၣ်ဒီအသဝီ, နီၣ်လ့အသဝီဒီး နၣ်အီအသဝီ ကဆူးတၢ်လီၢ်ကဝီၤသ့ၣ်တဖၣ် တၢ်ဒုးကဲထီၣ်ဒီး တၢ်ဒုးဆူၣ်အိၣ်န့ၣ်လီၤ. တၢ်ဒုးတီၤပူၤ သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ် 45 ဖျၢၣ် ပှၤသုးဖိခးဆှၢလီၤတၢ်လၢကျိဖးဒိၣ် 32 ဖျၢၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် ရၣ်ဘိၣ်အသဝီကိးညါပူၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် ဘိၣ်ခယၣ်အပှၤသုးဖိဒီး မ့ၢ်ပကဖ ပှၤသုးဖိသ့ၣ်တဖၣ် လၢတ့ၢ်လီၤမ့ၣ်ပိၢ်လၢ drone လၢ ကၠူၤလါထီၣ် 26 သီအနံၤ ဟါခီ 3 နၣ်ရံၣ်ဆၢကတီၢ် တ့ၢ်လီၤမ့ၣ်ပိၢ်ခံဖျၢၣ်ဒီး သုးမီၤစိရိၤပှၤသုးဖိတဂၤ ဘၣ်ဒိဘၣ်ထံးနးနးအိၣ်န့ၣ်လီၤ. ကၠူၤလါထီၣ် 28 သီန့ၣ် ဂီၤခီ 8 နၣ်ရံၣ်ဆၢကတီၢ် တနီသရံၣ်ကီၢ်ဒိၣ် သ့ၣ်ခိၣ်အသဝီကပၤ ကပိာ်ကပၤ မီကစီၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိအသုးကျိၤဟဲထီၣ်အဆၢကတီၢ် KNLA သုးရ့ၣ် 10 အဖီလာ် သုးပာ်ဖှိၣ်ပှၤသုးဖိသ့ၣ်တဖၣ်ဒုးဝဲဒီး တၢ်ဒုးကဲထီၣ်တၢ်လီၢ်ကဝီၤကပိာ်ကပၤ သုးမီၤစိရိၤအ jet fighter ကဘီယူၤ ဖဲဂီၤခီနၣ်ရံၣ် 10 ဆၢကတီၢ် ဟဲတ့ၢ်လီၤဝဲမ့ၣ်ပိၢ်ဖးဒိၣ်ခံဖျၢၣ်ဒီး မ့ၣ်ပိၢ်အဆံးအဖျၢၣ် 10 အိၣ်န့ၣ်လီၤ. ခဲအံၤဆၢကတီၢ်တၢ်ဒုးဆူၣ်အိၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် ပလီကီၢ်ဆၣ် ကၠီကၣ်အသဝီ သုးမီၤစိရိၤအတၢ်မဲာ်ချံ အသုးတၢ်လီၢ်ကဝီၤန့ၣ် ကၠူၤလါထီၣ် 27 သီ ဂီၤခီ 5 နၣ်ရံၣ် မံးနံး 30 ဆၢကတီၢ် မ့ၢ်ကီၢ်ရ့ၣ် သုးရ့ၣ် 1 အပှၤသုးဖိဒီး KNDO သုးရ့ၣ် 7 အပှၤသုးဖိသ့ၣ်တဖၣ် ပာ်ဖှိၣ်လီၤအသးလဲၤဒုးဝဲဒီး တၢ်ဒုးတံာ်တာ် 15 မံးနံးဝံၤ သုးမီၤစိရိၤပှၤသုးဖိအတၢ်မဲာ်ချံသ့ၣ်တဖၣ် ထီၣ်တဃ့အဃိ သုးပာ်ဖှိၣ်ပှၤသုးဖိသ့ၣ်တဖၣ် ရှဲပျီတၢ်လီၢ်ကဝီၤအဆၢကတီၢ် ထံၣ်န့ၢ်ဝဲသုးမီၤစိရိၤပှၤသုးဖိအစိၣ်သၢစိၣ်ဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် M16A1 အကျိလွံၢ်ခိၣ်, ကျိချံဒၢခံခါ, AK47 အကျိတခိၣ်, ကျိချံဒၢလွံၢ်ခါ, 5.56 အကျိချံအဖျၢၣ် 1000, 7.62 အကျိချံ 138 ဖျၢၣ် အကွဲးဆူမ့ၣ်ပိၢ်ခံဖျၢၣ်ဒီး သုးတၢ်ပီးတၢ်လီအဂၤတနီၤအိၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် သရက်ချောင်းကီၢ်ဆၣ် မ့ၣ်တၢ်အသဝီ သီခါဖၠၣ်တၢ်လီၢ်ကဝီၤကိးညါပူၤအိၣ် သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် KNLA သုးရ့ၣ် 12 အဖီလာ်သုးကျိၤခံအပှၤသုးဖိပာ်ဖှိၣ်လီၤအသးသ့ၣ်တဖၣ် ကၠူၤလါထီၣ် 26 သီ မုၢ်ဃ့ၢ်လီၤ 1 နၣ်ရံၣ်ဆၢကတီၢ် ဝၤနုာ်ဒုးဝဲဒီး တၢ်ဒုးတီၤပူၤ သုးမီၤစိရိၤပှၤသုးဖိသံကွံာ်ယဲၢ်ဂၤဒီး မၤန့ၢ်ဝဲသုးတၢ်ပီးတၢ်လီတနီၤအိၣ်န့ၣ်လီၤ. တၢ်ဒုးတဘျီအံၤ တၢ်ဒုးဝံၤအလီၢ်ခံ ဟါခီ 3 နၣ်ရံၣ်အဆၢကတီၢ် မ့ၣ်တၢ်အသဝီန့ၣ် KNLA သုးကျိၤခံပာ်ဖှိၣ်ပှၤသုးဖိသ့ၣ်တဖၣ် ဟံးန့ၢ်ဝဲတၢ်စိတၢ်ကမီၤန့ၣ်ဒီး သုးမီၤစိရိၤပှၤသုးဖိအိၣ်လၢမ့ၣ်တၢ်အသဝီကိးညါပူၤသ့ၣ်တဖၣ်န့ၣ် က့ၤဂုာ်ကွံာ်အသးလၢဝ့ၤဝါသုးတၢ်လီၢ်တကဝီၤတခီပၤအိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ဝ့ၢ်တကူၣ်ကီၢ်ဒိၣ် မီၢ်ဘံၣ်ကီၢ်ဆၣ် မီၢ်ဘံၣ်မြို့မပလံအတၢ်လီၢ်ကဝီၤ ကၠူၤလါထီၣ် 27 သီ မုၢ်နၤခီ နၣ်ရံၣ် 10:25 မံးနံးဆၢကတီၢ် ရန်ကုန် Army YA ပှၤသုးဖိဒီး မုၢ်လီၤနုာ်ကီၢ်ရ့ၣ် ပကဖ ပာ်ဖှိၣ်ပှၤသုးဖိသ့ၣ်တဖၣ် လဲၤဒုးဝဲလၢအဝ့ၢ်ထ့မ့ၣ်ပိၢ်ခံဖျၢၣ်ပူၤဖးထီၣ်အဃိ သုးမီၤစိရိၤပလံသံကွံာ်တဂၤန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ အ့ၣ်ယၣ်ဝတံၣ်ကီၢ်ဒိၣ် ယ့ၣ်ကၠံကီၢ်ဆၣ် ငါးသန်းချောင်းအဝ့ၢ် သုးမီၤစိရိၤပှၤသုးဖိကျိဖးဒိၣ်သုးတၢ်လီၢ်ကဝီၤလၢ အမတ 344 အကပၤ သုးမီၤစိရိၤပှၤသုးဖိဒီး အာရက္ခသုးမုၢ်ပာ်ဖှိၣ်ပှၤသုးဖိကဆူးတၢ်ဒုးဆူၣ်အိၣ်န့ၣ်လီၤ. ကၠူၤလါထီၣ် 26 သီအနံၤ သုးမီၤစိရိၤပှၤသုးဖိအ drone သ့ၣ်တဖၣ် ဟးဃုသ့ၣ်ညါတၢ်ဒီးတ့ၢ်လီၤဝဲမ့ၣ်ပိၢ်သ့ၣ်တဖၣ်အိၣ်န့ၣ်လီၤ. အမတ နီၣ်ဂံၢ် 344 သုးတၢ်လီၢ်ကဝီၤကိးညါပူၤ အကျိဖးဒိၣ်သ့ၣ်တဖၣ် ဘၣ်ဝံၤထီၣ်ဝဲအခိၣ်ဒီး ဘၣ်ခးလီၤတၢ်လၢအဘူးအိၣ်န့ၣ်လီၤ. ပဒၣ်ကၠံအဝ့ၢ်တခီပၤ အသဝီတခီပၤ သုးမီၤစိရိၤပှၤသုးဖိသ့ၣ်တဖၣ် သနာ်က့ ခးဆှၢလီၤတၢ်လၢကျိဖးဒိၣ်ဒီး ကၠူၤလါထီၣ် 27 သီ မုၢ်နၤခီအဆၢကတီၢ် သုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်လွံၢ်ဝီန့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ မကွ့ကီၢ်ဒိၣ် ငဖဲကီၢ်ဆၣ် နါယ့ၣ်ကၤကလံၤဂၢၢ်သးသုးတၢ်လီၢ်ကဝီၤတခီပၤ အာရက္ခသုးမုၢ် AA ပာ်ဖှိၣ်ပှၤသုးဖိဒီး သုးမီၤစိရိၤပှၤသုးဖိကဆူးတၢ်ဒုးဆူၣ်အိၣ်န့ၣ်လီၤ. ကၠူၤလါထီၣ် 27 သီအနံၤ နီၣ်ဂံၢ် 905 ကျိဖးဒိၣ်သုးလီၢ်ခၢၣ်သး မစခ 905 ဒီး ကျိဖးဒိၣ်သုးရ့ၣ် 409 တခီပၤ ပှၤသုးဖိခးဆှၢလီၤတၢ်လၢကျိဖးဒိၣ်အါမးန့ၣ်လီၤ. ပအိၣ်ဘီခမၣ်ကစၢၢ်တခီပၤ သုးမီၤစိရိၤပှၤသုးဖိသ့ၣ်တဖၣ် သနာ်က့ ခးလီၤတၢ်လၢနါယ့ၣ်ကၤတခီပၤ လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. တကးဒံးဘၣ် မကွ့အဝ့ၢ်တခီပၤ သုးမီၤစိရိၤပှၤသုးဖိဘၣ်တၢ်ဆှၢထီၣ်လၢကၣ်ဒိၣ်သုးတၢ်လီၢ်ကဝီၤလၢ သုးသိလ့ၣ်ဖးဒိၣ်သၢစိဖဲ ကၠူၤလါထီၣ် 28 သီအနံၤအိၣ်န့ၣ်လီၤ. တၢ်ကစီၣ်လၢဟ့ၣ်ထီၣ်တၢ်ကဲထီၣ်အသးလၢ စကဲၣ်ကီၢ်ဒိၣ် ဆါလ့ကၠံကီၢ်ဆၣ် သ့ၣ်ယဲၢ်ကၣ်အသဝီ ကၠူၤလါထီၣ် 28 သီ ဂီၤခီ 9 နၣ်ရံၣ်ဆၢကတီၢ် သုးမီၤစိရိၤအသုးလ့ၤဒံသ့ၣ်တဖၣ်ဟဲတ့ၢ်လီၤမ့ၣ်ပိၢ်ခံဖျၢၣ်အဃိ သဝီဖိအပိာ်ခွါလွံၢ်ဂၤသံကွံာ်ဒီး ဒူဖိသဝီဖိသ့ၣ်တဖၣ်ဘၣ်ထီၣ်ထီၣ်ဃ့ၢ်မှံဟးဖျိးအိၣ်န့ၣ်လီၤ. ဆ့ၣ်နွံထံကျိလီၢ်ကဝီၤကိးညါပူၤ သုးမီၤစိရိၤအသုးကဘီ ထံကဘီ 14 စိဟဲထီၣ်ဒီး အသုးစဲးလံာ်ဒံသ့ၣ်တဖၣ်သနာ်က့ ဟဲထီၣ်ဒီးသဝီသ့ၣ်တဖၣ်ကိးညါပူၤတ့ၢ်လီၤဝဲမ့ၣ်ပိၢ်သ့ၣ်တဖၣ်အိၣ်န့ၣ်လီၤ. ဖဲစကဲၣ်ကီၢ်ဒိၣ် စကဲၣ်ကီၢ်ဆၣ် ကၠူၤလါထီၣ် 27 သီဂီၤခီအဆၢကတီၢ် ဆါမၤကၠံအသဝီအိၣ်သုးမီၤစိရိၤပှၤသုးဖိသ့ၣ်တဖၣ်န့ၣ် PDF ပှၤသုးဖိအတၢ်ဝးနုာ်ဒုးအီၤဒီးတၢ်ဒုးအဆၢကတီၢ် သုးမီၤစိရိၤပှၤသုးဖိသံကွံာ်လွံၢ်ဂၤဒီး ဘၣ်တၢ်ဖီၣ်န့ၢ်အီၤအကဲလွံၢ်ဂၤအိၣ်န့ၣ်လီၤ. မၤန့ၢ်ဝဲလၢသုးမီၤစိရိၤပှၤသုးဖိ G3 အကျိလွံၢ်ခိၣ် MA1 အကျိခံခိၣ် ကျိခိၣ်ကူၣ်ယဲၢ်ဖျၢၣ် အံကွ့မးနွံစူၤ 5.56 အကျိချံ 94 ဖျၢၣ် G3 အကျိချံ 170 ဖျၢၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.